ဂီၤလၢအဂ့ၤ. မ့ၢ်ဘၣ်တဲတဂီၤညါအံၤဘၣ်နီၤ ယတအၢၣ်လီၤယသးလၢယကအုၣ်ယသးဘၣ်ဘၣ်နီၤ ဘၣ်ဆၣ်သနာ်က့ ခီဖျိလၢကစၢ်ယွၤဘျုးဖှိၣ်အဃိ သရၣ်လၢဒိၣ်ထူအဝဲဆဲးလီၤဝဲ phone လၢညါတိအိၣ်, ဘီညါတိပာ်သူၣ်ပာ်သးဘီ, အဝဲဟဲတဲယၤဝဲနီၤ နကဘၣ်အိၣ်နသးစ့ၢ် ယွၤဘျုးဖှိၣ်အဃိလီၤ ယဟဲထုးဘၣ်ဘၣ်ဆၢဘၣ်ကတီၢ်လီၤ. ဒီးယစံးဘျုးဘၣ်စ့ၢ်ကီး ပတံၤသရၣ်ဒိၣ်အဲၣ်လီလး ဒီးဟ့ၣ်ခွဲးဟ့ၣ်ယာ်ဘၣ်ယၤ ယကအုၣ်ယသး ခီဖျိလၢယတၢ်လဲၤခီဖျိသ့ၣ်တဖၣ်ဘၣ်နီၤ လၢကစၢ်ယွၤမၤဘျုးမၤဖှိၣ်ယၤအဃိ ယစံးဘျုးဘၣ်အီၤစ့ၢ်ကီးန့ၣ်လီၤ. တၢ်ခဲလၢာ်န့ၣ်မ့ၢ်ကစၢ်ယွၤအတၢ်ကတဲာ်ကတီၤလီၤဘၣ်နီၤ ယဟဲက့ၤတုၤဘၣ်ဂ့ၤဂ့ၤဘၣ်ဘၣ် ဒီးတကးဒံးဘၣ်ယန့ၢ်ဘၣ်တၢ်ခွဲးတၢ်ယာ် လၢယကအုၣ်ယသး လၢယမိၢ်တၢ်အိၣ်ဖှိၣ်တဖုအံၤအဃိ မ့ၢ်ကစၢ်ယွၤဘျုးဖှိၣ်အဃိန့ၣ်လီၤ. ဝံသးစူၤအဆိကတၢၢ် ပကဃ့ဘါထုကဖၣ်သကိး တချုးလၢယအုၣ်ယသးဘၣ်နီၤ. တၢ်အဲၣ်ပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. ပၢ်သးဘိယွၤဘျုးဖှိၣ်အဃိ ဖိမုၣ်သ့ၣ်ဆၢ ဟဲတဂီၤညါအံၤ ပၢၢ်ထီၣ်ဘၣ် ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သးခု တၢ်သူၣ်ဖှံသးညီအဃိ တၢ်ဘျုးဒိၣ်မးန့ၣ်လီၤ. တနံၤညါအံၤမ့ၢ်စ့ၢ်ကီး ပၢ်သးဘိယွၤမုၢ်နံၤစီဆှံခီၣ်ထံးတနံၤလီၤ. တကးဒံးဘၣ် ဖိမုၣ်သ့ၣ်ဆၢန့ၢ်ဘၣ်တၢ်ခွဲးတၢ်ယာ် လၢကနၢ်ဟူဘၣ် ပၢ်သးဘိယွၤကလုၢ်ကထါသ့ၣ်တဖၣ် ဒီးပၢ်သးဘိယွၤအတၢ်မၤဘျုးမၤဖှိၣ်လၢဖိမုၣ်သ့ၣ်ဆၢအဖီခိၣ်အဃိ တၢ်ဘျုးဒိၣ်မးန့ၣ်လီၤ. ပၢ်သးဘိယွၤဧၢ, ဟါဒီးဆၢကတီၢ်နၣ်ရံၣ်, ဂီၤဒီးဆၢကတီၢ်နၣ်ရံၣ်အံၤ ဖိမုၣ်ဟဲထူၣ်ဘၣ်လၢပၢ်သးဘိယွၤအမဲာ်ညါ ပူၤဖျဲးဒီးမုၣ်ကီၤလံၢ်တၢ်လၢတၢ်ပစီ တၢ်အၢတၢ်သီ တၢ်ဘၣ်ဒိဘၣ်ထံး ဒီးတၢ်ကူၣ်အၢဖးလီၤကလုာ်ကလုာ်အဃိတၢ်ဘျုးလီၤ. လၢဆၢကတီၢ်နၣ်ရံၣ်အံၤ တၢ်လီၢ်တတီၤပူၤအံၤ ပၢ်သးဘိယွၤဒုးဆၢထၢၣ်ဘၣ်ဖိမုၣ်, ဒီးပၢ်သးဘိယွၤဟ့ၣ်ခွဲးဟ့ၣ်ယာ်ဘၣ်ဖိမုၣ်လၢ ကကတိၤဖျါထီၣ်ဘၣ် ပၢ်သးဘိယွၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢလီၤပာ်လၢဖိမုၣ်ဖီခိၣ်အဃိ တၢ်ဘျုးဒိၣ်မးန့ၣ်လီၤ. ဝံသးစူၤ ပၢၤဘၣ်ဖိမုၣ်တၢ်ဆိကမိၣ်သ့ၣ်တဖၣ် တၢ်စံးတၢ်ကတိၤလၢဖိမုၣ်စံးကတိၤလၢခီဖျိလၢပၢ်သးဘိယွၤအတၢ်ဘျုးတၢ်ဖှိၣ်န့ၣ် ကမ့ၢ်တၢ်ဟဲခီဖျိသးလၢပၢ်သးဘိယွၤအဂီၢ် ကသ့ဂီၤသးကညီၤဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဖိမုၣ်သ့ၣ်ဆၢနီၢ်ခိနီၢ်သး ဒီးတၢ်ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ်ခဲလၢာ်န့ၣ် ဟ့ၣ်လီၤအၢၣ်လီၤလၢပၢ်သးဘိယွၤအစုပူၤန့ၣ်လီၤ. တၢ်ခဲလၢာ်ကလဲၤဘၣ်အသးဒ်တၢ်ဘၣ်ယွၤအသးကသ့ဂီၤသးကညီၤဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်ခဲလၢာ် ပဃ့ထဲလၢပခိၣ်သးဘိယ့ၣ်ၡူးခရံာ် ထဲဒၣ်အမံၤလီၤတၢ်အဲၣ်ပၢ်သးဘိယွၤဧၢ, အၤမ့ၣ်. မ့ၢ်တဲ ယမံၤန့ၣ်မ့ၢ်ထံခုၣ်ဝါလီၤ. ယအိၣ်လၢ မြို့ကြီး ကျဲ ဘၣ်နီၤ, ယအိၣ်လၢ မြို့ကြီး ကျဲ, ဘၣ်ဒုးယမၤလိတၢ်ဖဲအံၤ, ဒီးကစၢ်ယွၤအဘျုးဖှိၣ်အဃိ ယန့ၢ်ဘၣ်တၢ်ခွဲးတၢ်ယာ် လၢယကလဲၤဖံးဘၣ်မၤဘၣ်တၢ်လၢထံဂၤကီၢ်ဂၤဘၣ်နီၤ, လၢဆါခီၣ်ထံဒုတမ့ၢ်တၢ်အညီလၢယဂီၢ်ဘၣ်, ဘၣ်ဆၣ်သနာ်က့ ကစၢ်ယွၤဃုထၢယၤ ယတမ့ၢ်တၢ်နီတမံၤဘၣ်. တဘျီတဘျီလၢ်လၢ်န့ၣ် ကစၢ်ယွၤန့ၣ်ဆိၣ်ဂ့ၤဆိၣ်ဝါယၤ, ဒီးဃုထၢယၤ ဒ်ယကမၤအတၢ်မၤန့ၣ်လီၤ. ဒီးတချုးလၢယဟဲက့ၤတုၤဘၣ်နီၤ, မ့ၢ်ဘၣ်တဲတၢ်လၢ ကဘီယူၤပျီ immigration တခါ ပနၢ်ဟူဘၣ်လၢတၢ်အဃံဘၣ်နီၤ, ဒီးပဆိကမိၣ်ပဟဲက့ၤတုၤတညီဘၣ်ဘၣ်နီၤ, တအံၤဒံးဘၣ်လၢ 23 သီခါ ယပၢ်စူးကွံာ်အသး, ဒီးယဆိကမိၣ်ယဟဲက့ၤတညီလၢၤဘၣ်ဘၣ်နီၤ, ဘၣ်ဆၣ်သနာ်က့ ဖဲယနၢ်ဟူဘၣ်တၢ်ကစီၣ်လၢယပၢ်အိၣ်တမုာ်ဖးဒိၣ်ဘၣ်ဘၣ်နီၤ, အန့ၣ်ခါ ယကဘၣ်မၤဒ်လဲၣ်ဘၣ်နီၤ, ယဲထီဘိန့ၣ် ယကတိၤတၢ်ဒီးကစၢ်သးဘိယွၤဒ်သိးယသကိးလီၤဘၣ်နီၤ, အဃိသတး ယဟ့ၣ်ဂံၢ်ဟ့ၣ်ဘါဘၣ်ယပုၢ်ဒ့ဖိသ့ၣ်တဖၣ်ဖဲအံၤ, ဖဲသုဘၣ်ကွၢ်ဆၢၣ်မဲာ်တၢ်ဒီးတၢ်ဘၣ်ယိၣ်ဘၣ်ဘီ တၢ်ကီတၢ်ခဲနီၤ, ပာ်ကစၢ်ယွၤဒ်သိးသုတံၤသကိး, ဒီးကတိၤတၢ်ဒီးအီၤဘၣ်နီၤ, ဒီးကစၢ်ယွၤန့ၣ် အဝဲကဟ့ၣ်သုတၢ်သူၣ်ခုသးခု, တၢ်သူၣ်မံသးမုာ်, ဒီးသုတၢ်ဘၣ်ယိၣ်ဘၣ်ဘီခဲလၢာ်န့ၣ် အဝဲကမၤဆံးလီၤစှၤလီၤ ဒီးကမၤဟါမၢ်ကွံာ်ဝဲခဲလၢာ်ခဲဆ့ဘၣ်နီၤ, လၢပတၢ်ဂံၢ်တၢ်ဘါဒုး ပလဲၤခီဖျိအီၤတညီဘၣ် တန့ၢ်တသ့နီတစဲးဘၣ်ဘၣ်နီၤ, ခီဖျိလၢကစၢ်ယွၤအဃိ သုပာ်အီၤဒ်သိးသုတံၤသကိး ဒီးသုကတိၤတၢ်ဒီးကိးမုၢ်နံၤဘၣ်နီၤ, တမ့ၢ်လၢသုတီၤလီၤဒီးဘါထုကဖၣ်မးဘၣ်ဘၣ်နီၤ, ဖ ဖဲသုအိၣ်တပူၤလၢ်လၢ်ဘၣ်နီၤ, ပကကတိၤတၢ်ဒီးကစၢ်သးဘိယွၤ ဒ်သိးပတံၤပသကိးအသိးဘၣ်နီၤ, အဝဲန့ၣ်သ့ၣ်ညါပှၤ, ပှၤထဲတဂၤလၢသ့ၣ်ညါပှၤ, ဒီးမၤပူၤမၤဖျဲးပှၤသ့လၢတၢ်ခဲလၢာ်အပူၤလီၤဘၣ်နီၤ. အဃိသတး လံာ်စီဆှံဖိတဆၢလၢဘၣ်နီၤ, အဝဲ ကစၢ်သးဘိယွၤဟ့ၣ်ဂံၢ်ဟ့ၣ်ဘါယွၤန့ၣ်, ဒ်ပညါသရၣ်မုၣ်ဟဲဆၢဖးဖျါထီၣ်ဝဲအသိးလီၤဘၣ်နီၤ, ထါစံးထီၣ်ပတြၢၤ 34 အဆၢဖိ 4 န့ၣ်, ယဃုယွၤဒီးအဝဲဒၣ်စံးဆၢယၤ, ဒီးမၤပူၤမၤဖျဲးယၤ, လၢကယဲၢ်ယတၢ်ဘၣ်ယိၣ်ခဲလၢာ်အပူၤလီၤနီၤ. လၢယကဟဲက့ၤအဂီၢ် ယတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်လၢ ယပၢ်အဂီၢ် ယတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်ဘၣ်နီၤ, မ့ၢ်ဘၣ်တဲလၢပှၤကညီအတၢ်ထံၣ်န့ၣ် ပမၤတသ့တၢ်နီတမံၤလၢၤဘၣ်ဘၣ်နီၤ. ဘၣ်ဆၣ်သနာ်က့ ကစၢ်ယွၤန့ၣ်ဟ့ၣ်ပှၤ တၢ်သးခု တၢ်သူၣ်မံသးမုာ်, ဒီးပကဘၣ်မၤဒ်လဲၣ်ဒ်လဲၣ်န့ၣ် အဝဲကဆှၢပှၤတဆီဘၣ်တဆီဘၣ်နီၤ. မ့ၢ် အခါမ့ၢ်ယတၢ်လဲၤခီဖျိဒီးကစၢ်ယွၤမၤဘျုးမၤဖှိၣ်ယၤလီၤဘၣ်နီၤ. ဒီးတကးဒံးဘၣ်ဘၣ်နီၤ, တချုးလၢယဟဲက့ၤလၢကီၢ်ပယီၤန့ၣ်ဘၣ်နီၤ, ယပာ်ယသး ယဟဲ မ့ၢ်က့ၤ ယဟဲက့ၤမုၢ်တတုၤလၢကီၢ်ပယီၤန့ၣ် ယကလဲၤလၢ ယဃ့ကစၢ်ယွၤလၢ ယအဲၣ်ဒိးန့ၢ်တၢ်ခွဲးတၢ်ယာ်လၢ ယကလဲၤလၢယပှၤကလုာ်ဆှၢအအိၣ်ဘၣ်နီၤ, လၢယိၤကီၢ်တခီပၤ, ဒ်ယဃ့အီၤအသိး ကစၢ်သးဘိယွၤန့ၣ် အဝဲဆိၣ်ဂ့ၤယၤ, ဒီးအဝဲဆှၢယၤ လၢယန့ၢ်ဘၣ်တၢ်ခွဲးတၢ်ယာ်အံၤ ယလဲၤတုၤဘၣ်လၢယိၤကီၢ်တခီ ဒီးယလဲၤအိၣ်ကိးဘၣ် ယပပှၤကလုာ်ဆှၢသ့ၣ်တဖၣ်ဘၣ်နီၤ. ပလဲၤတုၤဘၣ်ဂ့ၤဂ့ၤဘၣ်ဘၣ်, ဃိးသီအတီၢ်ပူၤန့ၣ် ပပူၤဖျဲးဒီး တၢ်ကီတၢ်ခဲ တၢ်လ့တၢ်ပစီ, ဒီးတၢ်တြီမၤတံာ်တာ်အကလုာ်ကလုာ်န့ၣ်လီၤ. ပလဲၤတုၤဘၣ်ဂ့ၤဂ့ၤဘၣ်ဘၣ်, ဒီးပဟး ပလဲၤဒီးပမၤဘၣ်သကိး Christmas ဒီးပပှၤကလုာ်သ့ၣ်တဖၣ်ဂ့ၤဂ့ၤဘၣ်ဘၣ် ဝံၤဝဲဂ့ၤဂ့ၤဘၣ်ဘၣ်န့ၣ်လီၤ. အဃိယွၤအတၢ်ဘျုးတၢ်ဖှိၣ်လီၤဘၣ်နီၤ. တကးဒံးဘၣ် ယလဲၤတုၤဘၣ်လၢပကိးလၢမဲကံၢ်မဲဖဲန့ၣ် House of Love ဒ်သိးလၢ ဖိၣ်ဃဲကၠိဖိဘၣ်နီၤ, ပှၤဖိသၣ်ဖိသ့ၣ်တဖၣ်အိၣ်ဘၣ်နီၤ. ပလဲၤတုၤဘၣ်ဖဲန့ၣ်စ့ၢ်ကီးလီၤ. ဖဲယဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤအခါန့ၣ် ယက့ၤပလၢၢ်ဘၣ်က့ၤ တချုးလၢယကဘၣ်ကွၢ်ဆၢၣ်မဲာ်လၢယပၢ်စူးကွံာ်ယသးန့ၣ် ကစၢ်ယွၤန့ၣ် ဟ့ၣ်ယၤတၢ်ခွဲးတၢ်ယာ်ဘၣ်နီၤ. ဟ့ၣ်ယၤတၢ်ခွဲးတၢ်ယာ်ဒ်သိးလၢယကသ့ၣ်ညါအထီၣ်, ယလဲၤတုၤလၢဖိၣ်ဃဲကၠိဖိန့ၣ် ဖိသၣ်ဆှၢအိၣ်အါမးနီၤ, တနီၤအမိၢ်အပၢ်တအဲၣ်ဒိးကွၢ်အီၤဒီး ဟဲပာ်အီၤ, တနီၤန့ၣ်အမိၢ်ပၢ်ခံဂၤစလၢာ်စူးကွံာ်အသး, ဒီးဟဲတုၤဝဲလၢဖိၣ်ဃဲကၠိဖိန့ၣ်လီၤနီၤ. ယပလၢၢ်ဘၣ်လၢကစၢ်ယွၤန့ၣ် တၢ်ဘျုးတၢ်ဖှိၣ်အိၣ်အါမး, ဘၣ်မနုၤလဲၣ်န့ၣ် အဝဲ တအဲၣ်ဒိးတဲမ့ၢ်လၢ ယခံစားဘၣ်အါကံဘၣ်ဘၣ်နီၤ, အဝဲလဲၤဆှၢယၤဆိလၢဖိၣ်ဃဲကၠိဖိ, ဒီးခီဖျိလၢယပလၢၢ်ဘၣ်ဒ်န့ၣ်အဃိ ဖဲယဟဲတုၤ ယဟဲက့ၤတုၤ ဒီးယကွၢ်ဆၢၣ်မဲာ်ဘၣ်တၢ်ဒီးယပၢ်စူးကွံာ်သးန့ၣ် ယသးမံလီၤ, ယသးမံဘၣ်နီၤ, ဘၣ်မနုၤလဲၣ်န့ၣ် ကစၢ်ယွၤန့ၣ် တ့လီၤပမိၢ်ပပၢ်, ဒီးကစၢ်ယွၤန့ၣ် က့ၤကိးဝဲသ့ၣ်ဆၢန့ၣ် အတၢ်ကမၣ်တအိၣ်နီတမံၤဘၣ်ဘၣ်နီၤ, ဒ်အတၢ်ဘၣ်သးလီၤဘၣ်နီၤ, ဆိုတော့ ပသူၣ်မံသးမံသ့လၢကစၢ်ယွၤအပူၤလီၤဘၣ်နီၤ, အန့ၣ်အဃိသတး အအံၤတခါအံၤစ့ၢ်ကီး မ့ၢ်စ့ၢ်ကီးကစၢ်ယွၤ မၤဘျုးမၤဖှိၣ်ယၤလီၤဘၣ်နီၤ, အန့ၣ် လံာ်စီဆှံဆၢဖိလၢအဝဲ ကိးဘျီဒဲးဟ့ၣ်ဂံၢ်ဟ့ၣ်ဘါယၤန့ၣ် မ့ၢ်ဖျါဖဲလၢ 2 မိၤၡ့ အဆၢဒိၣ် 15 အဆၢဖိ 2, ယဂံၢ်ယဘါဒီးယတၢ်သးဝံၣ်မ့ၢ်ယွၤ, ဒီးကဲထီၣ်တၢ်အုၣ်က့ၤခီၣ်က့ၤယၤ, အဝဲဒၣ်န့ၣ် မ့ၢ်ယကစၢ်, ဒီးယကစံးထီၣ်ပတြၢၤအီၤ, မ့ၢ်ယပၢ်တဖၣ်ကစၢ်, ဒီးယကပာ်ထီၣ်ထီအီၤန့ၣ်လီၤ. လံာ်စီဆှံဖိတဆၢန့ၣ် ထီဘိဟ့ၣ်ဂံၢ်ဟ့ၣ်ဘါယၤလီၤ. ဒ်လဲၣ်ဒ်လဲၣ် တၢ်ကီတၢ်ခဲအိၣ်ထဲလဲၣ်ထဲလဲၣ်နီၤ, ပတၢ်သးဝံၣ်ဒီးပတၢ်သန့ၤပသးန့ၣ် ကမ့ၢ်ထဲကစၢ်, ကမ့ၢ်ဒၣ်ထဲကစၢ်ယွၤထဲတဂၤအဂီၢ်နီၤ, အန့ၣ်မ့ၢ်ယတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. ဒ်န့ၣ်အသိး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါစ့ၢ်ကီး ယဒီပုၢ်ဝဲၢ်ဖိသ့ၣ်တဖၣ်လၢ လံာ်စီဆှံဖိအသီတဆၢဘၣ် သီခံဆၢ, ဖျါဖဲ 2 ကွဲးနီၣ်တၢ် အဆၢဒိၣ် 15 ဆၢဖိ 2, အဝဲတဲဝဲဒၣ် တုၤသုအိၣ်ဒီးယွၤဒီး ယွၤအိၣ်ဒီးသုလီၤ. ဒီးသုမ့ၢ်ဃုအီၤဒီးသုကထံၣ်န့ၢ်အီၤလီၤ. ဒီးသုမ့ၢ်လဲၤသဒၣ်အီၤဒီးကလဲၤသဒၣ်သုလီၤ. တဘျီဘၣ်တဘျီ ပဃ့ကစၢ်သးဘိယွၤဒ်အံၤဒ်အံၤဒ်အံၤဒ်န့ၣ်ဘၣ်နီၤ, ဘၣ်ဆၣ်သနာ်က့ ပတၢ်အိၣ်မူစ့ၢ်ကီး ပဘၣ်က့ၤကွၢ်လီၤကဒါက့ၤစ့ၢ်ကီးဘၣ်နီၤ, ပတၢ်အိၣ်မူ ပအိၣ်မူအီၤဒ်ကစၢ်ယွၤတၢ်ဘၣ်သးကီဧါ, ပ ပဃုအီၤဒ်ကစၢ်ယွၤအဲၣ်ဒိးဃုပှၤအီၤအသိးဒ်ဂီၤဧါနီၤ, ပဘၣ်က့ၤ ဆိကမိၣ်လီၤကဒါက့ၤစ့ၢ်ကီးန့ၣ်လီၤ. ပဃ့ကစၢ်ယွၤ ဘၣ်ဆၣ်သနာ်က့ ပကဘၣ်မ့ၢ်စ့ၢ်ကီးဖိသ့ၣ်တဖၣ်လၢပအိၣ်မူဒ်သိးကစၢ်ယွၤအတၢ်ဘၣ်သးဘၣ်နီၤ. တဘျီတဘျီဒ်ပမ့ၢ်ပှၤဟီၣ်ခိၣ်ဖိအသိး ပမၤကမၣ်ဘၣ်တၢ် ပတလၢတပှဲၤကအိၣ်စ့ၢ်ကီးလီၤ. ဘၣ်ဆၣ်သနာ်က့ ထီဘိပကဃုက့ၤကစၢ်သးဘိယွၤ, ထီဘိပက ဆီၣ်လီၤအသးလၢအမဲာ်ညါ, ဒီးပကသုးဘူးအသး ကိးဆၢကိးကတီၢ်ဒဲးဘၣ်နီၤ. အဝဲန့ၣ် ထီဘိန့ၣ်ပျၢ်ပတၢ်ကမၣ်, ဒီးလဲၤခီၣ်က့ၤပှၤ မ့ၢ်ပၢ်တဂၤလၢအလဲၤခီၣ်က့ၤပှၤထီဘိလီၤဘၣ်နီၤ. အဃိသတး ပတဃုပှၤဂၤအမဲာ်တဂ့ၤဘၣ်နီၤ, ထီဘိပကမ့ၢ်ဖိသ့ၣ်တဖၣ်လၢ ပဃုကစၢ်ယွၤအမဲာ်, ပအိၣ်မူဒ်ကစၢ်ယွၤတၢ်ဘၣ်သးဘၣ်နီၤ. မ့ၢ်စ့ၢ်ကီး ကဲထီၣ်တၢ်ဂံၢ်တၢ်ဘါဖးဒိၣ်လၢယဂီၢ်လီၤဘၣ်နီၤ. ဒီး ဖျါဖဲဒၣ်ဖဲခံကွဲးနီၣ်တၢ်ဖဲန့ၣ်လီၤ. အဆၢဒိၣ် 15 အဆၢဖိ 7 န့ၣ် အဝဲတဲသ့ၣ်နီၣ်ထီၣ်က့ၤပှၤ, ဒီးပာ်ဆူၣ်သုသးတဂ့ၤ, မ်သုစုအသူတလီၤဘှါတဂ့ၤ, အဂ့ၢ်ဒ်အံၤ, သုမၤတၢ်ကအိၣ်ဝဲဒီးအဘူးအလဲလီၤ. ဖဲပဃ့တၢ်မ့ၢ်ဂ့ၤ, ပဂုာ်ကျဲးစၢးတၢ်မ့ၢ်ဂ့ၤဘၣ်နီၤ, အဝဲမ့ၢ်တကဲထီၣ်လိၣ်ထီၣ် ချက်ချင်း ဘၣ်ဆၣ်သနာ်က့ဘၣ်နီၤ, ပကမ့ၢ်ဖိသ့ၣ်တဖၣ်လၢပအိၣ်ဒီးတၢ်ပာ်ဆူၣ်ပသး, တၢ်ဝံသးစူၤ, တၢ်သူၣ်စူၤသးစူၤ, ဒီးမုၢ်တနံၤန့ၣ် ပကထံၣ်ဘၣ်က့ၤ အဘူးအလဲသ့ၣ်တဖၣ်လီၤဘၣ်နီၤ, ပကကူးဘၣ်က့ၤအီၤလီၤဘၣ်နီၤ. အအံၤစ့ၢ်ကီး မ့ၢ်စ့ၢ်ကီး ကဲထီၣ်ဘၣ် တၢ်ဂံၢ်တၢ်ဘါဒိၣ်ကတၢၢ် လံာ်စီဆှံဆၢဖိလၢယဂီၢ်စ့ၢ်ကီးန့ၣ်လီၤ. ဒီးဖဲ ဖျါဝဲဒၣ်ဖဲကတိၤဒိဖဲန့ၣ်စ့ၢ်ကီးဘၣ်နီၤ, ကတိၤဒိစ့ၢ်ကီး မ့ၢ်စ့ၢ်ကီး တၢ်ဂံၢ်တၢ်ဘါဖးဒိၣ်လၢ ပသးစၢ်သ့ၣ်တဖၣ်အဂီၢ်လီၤဘၣ်နီၤ. အဝဲ လၢတၢ်ခဲလၢာ်အပူၤန့ၣ်ဘၣ်နီၤ ပကမ့ၢ်ဖိသ့ၣ်တဖၣ်လၢပပျံၤကစၢ်ယွၤဒီးပသုးဘူးသးဆူယွၤအအိၣ်ဘၣ်နီၤ. ဖျါဖဲ လံာ်တၢ်ကတိၤဆၢဒိၣ် 15 ဆၢဖိ 16 ဖဲန့ၣ် အဝဲတဲဝဲ တၢ်တစဲးဖိအိၣ်ဒီးတၢ်ပျံၤယွၤန့ၣ် ဂ့ၤန့ၢ်တၢ်လုၢ်ဒိၣ်ပှ့ၤဒိၣ်အိၣ်ဝဲဒီးတၢ်မၤကိၢ်မၤဂီၤလီၤ. ပတၢ်ကိၢ် တနံၤဘၣ်တနံၤ ပတၢ်လဲၤခီဖျိကအိၣ်ပှဲၤဝဲဒီးတၢ်ဘၣ်ကိၢ်ဘၣ်ဂီၤ ဘၣ်ယိၣ်ဘၣ်ဘီသ့ၣ်တဖၣ်လီၤ. ဘၣ်ဆၣ်သနာ်က့ လၢတၢ်ခဲလၢာ်အဖီခိၣ် ပမ့ၢ်ပျံၤကစၢ်ယွၤန့ၣ် အဝဲဒၣ်ကအိၣ်ဒီးပှၤ, ဒီးအဝဲဒၣ်ကဟ့ၣ်ဂံၢ်ဟ့ၣ်ဘါပှၤလၢပကလဲၤ ပကဘၣ်လဲၤခီဖျိဘၣ်ပတၢ်ကိၢ် ပတၢ်ကိၢ်သ့ၣ်တဖၣ် ပတၢ်ဘၣ်ယိၣ်ဘၣ်ဘီသ့ၣ်တဖၣ် ပှဲၤဒီးတၢ်မၤနၢၤလီၤဘၣ်နီၤ. အန့ၣ်အဃိသတး လၢတၢ်ခဲလၢာ်အဖီခိၣ် ပကမ့ၢ်ဖိသ့ၣ်တဖၣ်လၢ ပပျံၤကစၢ်ယွၤဘၣ်နီၤ. ယဲဒုးယတၢ်အိၣ်မူ ယတမ့ၢ်ပှၤလၢလၢပှဲၤဘၣ်ဘၣ်နီၤ, ဘၣ်ဆၣ်သနာ်က့ ယကျဲးစၢးအိၣ်မူအဂ့ၤကတၢၢ်လၢ ယကပျံၤကစၢ်ယွၤ, ဒီးယကမ့ၢ်ပှၤတဂၤလၢ အိၣ်မူဒ်ကစၢ်ယွၤတၢ်ဘၣ်သးဘၣ်နီၤ. ထီဘိန့ၣ် တညီဘၣ်ဘၣ်နီၤ, ပတဲတၢ်ဒုးညီဘၣ်ဆၣ်သနာ်က့ ပတၢ်အိၣ်မူပူၤ တနံၤဘၣ်တနံၤ ပတၢ်ဆိကမိၣ်သ့ၣ်တဖၣ် ပတၢ်စံးတၢ်ကတိၤသ့ၣ်တဖၣ်ဘၣ်နီၤ, ပကဟ့ၣ်လီၤအဲၣ်လီၤလၢကစၢ်ယွၤစုပူၤဘၣ်နီၤ, ပှၤလၢ ဒုးအိၣ်မူပှၤသ့ဒ်သိးကစၢ်ယွၤတၢ်ဘၣ်သးန့ၣ် ပှၤလၢမၤစၢၤပှၤသ့န့ၣ် အိၣ်ဒၣ်ထဲကစၢ်သးဘိယွၤထဲတဂၤဧိၤလီၤဘၣ်နီၤ. အဃိသတးတချုးလၢပစးထီၣ်ပမုၢ်နံၤမုၢ်သီတသီဘၣ်တသီနီၤ, ပကဟ့ၣ်လီၤအဲၣ်လီၤက့ၤ ပတၢ်ခဲလၢာ်ခဲဆ့ အိၣ်ဒီးပှၤခဲလၢာ်ခဲဆ့လၢကစၢ်သးဘိယွၤအစုပူၤဘၣ်နီၤ. အအံၤ မ့ၢ်စ့ၢ်ကီးတၢ်ဟ့ၣ်ဂံၢ်ဟ့ၣ်ဘါတဆံတက့ၢ်န့ၣ်လီၤဘၣ်နီၤ. အန့ၣ်အဃိသတး ဖဲအံၤ သးစၢ်ဖိသ့ၣ်တဖၣ်နာ်က့အါဘၣ်နီၤ, ပပူၤဒ့ဖိသ့ၣ်တဖၣ် အဃိသတးယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသုလီၤ လၢသုတၢ်အိၣ်မူပူၤဘၣ်နီၤ, သုကဘၣ်ကွၢ်ဆၢၣ်မဲာ်တၢ်ဒီး တၢ်ဘၣ်ယိၣ်ဘၣ်ဘီ ဒီးတၢ်တလၢတပှဲၤကအိၣ်ဒီးသုလီၤ. ဘၣ်ဆၣ်သနာ်က့ တဘၣ်တ့ၢ်စၢ်လီၤသုဂံၢ်သုဘါတဂ့ၤ. မ့မ့ၢ်တခီ ပျံၤကစၢ်ယွၤ ဒီးအိၣ်မူဒ်တၢ်ဘၣ်ယွၤအသး, ဒီးဂုာ်ကျဲးစၢး ဒီးမုၢ်တနံၤ ကစၢ်ယွၤကဒုးတူၢ်သုလၢဖီတဲာ်သုတၢ်မၤနၢၤ, ဒီးသုကကူးဘၣ်က့ၤအဘူးအလဲ လၢကစၢ်ယွၤကတဲာ်ကတီၤန့ၢ်ပာ်န့ၣ်လၢသုဂီၢ်လီၤဘၣ်နီၤ. မ့ၢ်တၢ်ဘျုးယွၤဆိၣ်ဂ့ၤခဲလၢာ်, ဒီး ယအဲၣ်ဒိးသးဝံၣ်စံးထီၣ်ပတြၢၤကစၢ်သးဘိယွၤလံာ်သးဝံၣ်, တၢ်သးဝံၣ်တဘီဘၣ်နီၤ, ယကလုၢ်ဒုတလိၤဘၣ်ဘၣ်နီၤ, ဘၣ်ဆၣ်သနာ်က့ ယကန့ၢ်ဘၣ်တၢ်ခွဲးတၢ်ယာ်ဒ်အသီတဘျီဒ်ယၤဒုး တလီၤတံၢ်ဘၣ်ဘၣ်နီၤ. အဃိသတး ယအဲၣ်ဒိးသးဝံၣ်စံးထီၣ်ပတြၢၤကစၢ်သးဘိယွၤ လၢတၢ်သးဝံၣ်တယုၢ်ဘၣ်နီၤ. ပသးဝံၣ်မ့ၢ်သ့ ပဟးသးဝံၣ်ပှၤနာ်က့သ့လီၤနီၤ. ဝဲမ့တမ့ၢ်လၢယွၤအဘျုး တၢ်သးဝံၣ်တခါန့ၣ် မ့တမ့ၢ်လၢယွၤအဘျုး ပအိၣ်မူပဝဲတသ့, ပတၢ်သးထီၣ်သးလီၤကိးထံၣ်ဒဲးန့ၣ် ဟဲလၢယွၤ လၢပစံးဘျုးယွၤ ကိးဆၢကိးကတီၢ် သးပ့ၤနီၣ်ကွံာ်ပတၢ်ကီခဲ ပခိၣ်ခါမဲာ်ညါတဖျါ ခီနခံတထးပဂီၢ် တထံၣ်သ့ၣ်ညါဆိနီတဂၤ တယွၤဆှၢပှၤ ယွၤအတၢ်ဆိၣ်ဂ့ၤ အိၣ်လၢပဖီခိၣ် ဂ့ၤလၢပဂံၢ်ထီၣ်စံးဘျုးက့ၤယွၤ စံးဘျုးယွၤကိးဆၢကိးကတီၢ် ကိးမုၢ်နံၤကိးမုၢ်နံၤ မ့ၢ်ဘၣ်မူမ့ၢ်ဂ့ၤ မ့ၢ်ဘၣ်ဖှီၣ်မ့ၢ်ဂ့ၤ အါထီၣ်လၢတၢ်စံးဘျုး ကိးမုၢ်တၢ်အိၣ်မူ လီၤက့ၤယွၤအမံၤ ခီဖျိလၢတၢ်အိၣ်မူစံးဘျုးယွၤ မ့တမ့ၢ်လၢယွၤအဘျုး ပအိၣ်မူပဝဲတသ့, ပတၢ်သးထီၣ်သးလီၤကိးထံၣ်ဒဲးန့ၣ် ဟဲလၢယွၤ ဂ့ၤပစံးဘျုးယွၤ ကိးဆၢကိးကတီၢ် သးပ့ၤနီၣ်ကွံာ်ပတၢ်ကီခဲ ပခိၣ်ခါမဲာ်ညါတဖျါ ခီနခံတထးပဂီၢ် တထံၣ်သ့ၣ်ညါဆိနီတဂၤ တယွၤဆှၢပှၤ ယွၤအတၢ်ဆိၣ်ဂ့ၤ အိၣ်လၢပဖီခိၣ် ဂ့ၤလၢပဂံၢ်ထီၣ်စံးဘျုးက့ၤယွၤ စံးဘျုးယွၤကိးဆၢကိးကတီၢ် ကိးမုၢ်နံၤကိးမုၢ်နံၤ မ့ၢ်ဘၣ်မူမ့ၢ်ဂ့ၤ မ့ၢ်ဘၣ်ဖှီၣ်မ့ၢ်ဂ့ၤ အါထီၣ်လၢတၢ်စံးဘျုး ကိးမုၢ်နံၤတၢ်အိၣ်မူ လီၤက့ၤယွၤအဘျုး ခီဖျိလၢတၢ်အိၣ်မူစံးဘျုးယွၤ တၢ်ဘျုးဒိၣ်မးန့ၣ်လီၤ.